လၢဂ့ၤ နံၤလၢဂ့ၤ နၤလၢဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဘၣ်ဒီး ဒီပုၢ်ဝဲၢ်သ့ၣ်တဖၣ်ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. ယကတဲတၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ်လၢ ဖါလၤအၢန့ၣ်လီၤ. ကဲ, မ့ၢ်ကၢ်န့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ဆူမဲာ်နၤ, ဆူမဲာ်နၤ, ကဖျိးထီၣ်လီၤ, ကဖျိးထီၣ်လီၤ, ပာ်ဆူၣ်ထီၣ်သးတစဲးဖိ, ဆူမဲာ်နၤ. အ့, ဖျိးထီၣ်လံ, အိၣ်ဖျဲၣ်လံ, အိၣ်ဖျဲၣ်လံ. အပိာ်ခွါဖိနၤဧၢ, မုၢ်အခွဲၣ်ဧၢ, ဒိၣ်တၢ်ဂ့ၤရၤမး ဝါကပုာ်လၢမးလီၤ. ဖဲန့ၣ် အံမဲာ်မုၣ်န့ၣ် မၤတဲာ်ဝဲဒၣ်ဖိသၣ်ဒ့သ့ၣ်မနုၤသ့ၣ် တၢ်လၢအဘၣ်မၤဝဲသ့ၣ်တဖၣ် ဝံၤဘျီဒုန့ၣ် ဘိၣ်ဘံထီၣ်ဝဲဒၣ်ဖိသၣ်တဂၤအံၤဒီး ပာ်လီၤဟ့ၣ်ဝဲဒၣ်လၢအမိၢ်ကပၤန့ၣ်လီၤ. ဖိသၣ်န့ၣ် ဂီၤက့လ့ဖိဒီး ဖိသၣ်အံၤန့ၣ် ဟီၣ်ဝဲဒၣ်ဟီၣ်ငွဲ ဟီၣ်ငွဲန့ၣ်လီၤ. မုၢ်အခွဲၣ်တဂၤ တုၤလၢအဖိဖျိးထီၣ်အဖိအိၣ်ဖျဲၣ်လီၤဘျီဒုန့ၣ် လီၤဂာ်ဒ်သိး မ့ၣ်အူပှၤလူပ့ၤဝံၤလၢထံမးလီၤ. ခုၣ်လီၤကဘၣ်လီၤဝဲဒၣ်တထံၣ်ဃီန့ၣ်လီၤ. မုၢ်အခွဲၣ်တဂၤ ကွၢ်လီၤဝဲဒၣ်အဖိမဲာ် ဂီၤက့လ့ဖိလၢအကပၤဒီး အသူၣ်မံအသးမုာ်ဒီး အသူၣ်ခုအသးခုဝဲဒၣ်ဒိၣ်မးန့ၣ်လီၤ. မ့မ့ၢ်လၢအပၢ်ဖါတံၢ်သးဘဲဟီဒုန့ၣ် နၢ်ဟူဝဲဒၣ်တထံၣ်ဃီလၢအဖိအိၣ်ဖျဲၣ်လံန့ၣ်နီၤ, သူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ဒီးဖုတကျံဖုတကျဲဖုတကျီၢ်ဝဲဒၣ်လၢဟံၣ်မဲာ်ညါဒီး သးကဲထီၣ်ပှၤကညီလံ, သးဝဲဒၣ်ဒုးလၢဟီၣ်ခိၣ်ချၢအံၤန့ၣ် သးစၢၤသးသွဲၣ်လီၤလံယၤဒီးနီၤ, ပှဲၤဒီးတၢ်သူၣ်ခုသးခုဒီး ခီဖျိလၢအံမဲာ်မုၣ်တဲအီၤလၢ ကွၢ်နဖိန့ၢ်လံအဃိသတးန့ၣ်န့ၣ်နီၤ, တဖိလဲၤနုာ်လီၤဝဲဒၣ်ဒီးနီၤ, ကွၢ်ဝဲဒၣ်အဖိဒီးအဲၣ်ဂၢ်ဝဲဒၣ်အဖိန့ၣ်လီၤ. မ့မ့ၢ်လၢအမါဟီဒုန့ၣ် မံနီၤဝဲဒၣ်လၢလီၢ်မံခိၣ်ဒီး လီၤဘှံးလီၤတီၤဒီးနီၤ ကျ့ဃီၤတၢ်တဘျီတဘျီန့ၣ်လီၤ. ဘျီဒုန့ၣ် နံၤကမှံထီၣ်ကယီကယီဒီး ဒီမိၢ်ဝၤခံဂၤအံၤန့ၣ် ပှဲၤဒီးတၢ်သူၣ်ခုသးခုဒီး ပှဲၤဒီးတၢ်သူၣ်မံသးမုာ်ဒိၣ်မးန့ၣ်လီၤနီၤ. နကွၢ်ဝဲတံၢ်ဧါ ဖိခွါမိၢ်, ယဖိခွါတဂၤအံၤယၤ တနံၤဘၣ်တနံၤန့ၣ် ဟဲဒိၣ်ထီၣ်တစဲးဘၣ်တစဲးန့ၣ် ဒ်ယံာ်ဒီးဒ်လီၤအဲၣ်ထီၣ်လီၤနၤဧၢ. ဆ့ၣ်နီၤပတြၢၤအီၤဒီးနဖိတဂၤန့ၣ် လဲၤလိၤန့ၣ် နီၣ်ဖံးနီၣ်မၤလၢၤတဂ့ၤနီၤ. အါ, ဖိခွါမိၢ်ဧၢ, ပနီၣ်ဖံးနီၣ်မၤဝဲယၤဒီး ယအဲၣ်ဂၢ်ယဖိမ့ၢ်ဝံၤန့ၣ် ယကလဲၤလီၤလၢဃုာ်အခါအံၤလီၤ. ဘၣ်လဲၤအိၣ်လၢဃုာ်ပူၤဘျီဒုန့ၣ် ကဘၣ်လီၤဖးဒီးဖိခွါသီတနံၤကျၢၤညါ အဃိသတးန့ၣ် ယအဲၣ်ဂၢ်ဘျဲဆိပာ်စၢၤအီၤဒၣ်လီၤ. ဖိခွါမိၢ်ဧၢ, ဟဲကၠီၤန့ၢ်က့ၤဖိခွါအံၤ, ယကလဲၤလၢဃုာ်လီၤ. ဖဲန့ၣ်နီၤ ဖါတံၢ်သးဘဲန့ၣ် ဝံထီၣ်ဝဲဒၣ်ဒီး ပီဖျးသ့ၣ်နၤသ့ၣ်ဒီးအဃဲးသ့ၣ်ဒီးနီၤ ဝၢ်လီၤဝဲဒၣ်လၢအဃုာ်ပူၤန့ၣ်လီၤ. ဖါတံၢ်သးဘဲတဂၤ ပှဲၤဒီးတၢ်သူၣ်ခုသးခုဒီးနီၤ လဲၤလၢအဃုာ်ကျဲန့ၣ်န့ၣ် အံၣ်အုထီၣ်ပၠးဒီးထါသးဝံၣ်ဒီးနီၤ အမဲာ်သၣ်ဖိန့ၣ် နံၤကမှံဝဲဒၣ်ဒီးနီၤ ထံၣ်တမှံထီၣ်ပၠးဒီး အဖိမဲာ်တဘျးတဘျးန့ၣ်လီၤ. ဖါတံၢ်သးဘဲတဂၤ ဆိကမိၣ်ထီၣ်ဝဲဒၣ်, ယဖိအိၣ်တဂၤလံဒုး, ဒ်သိးယဖိကကူကသိးဘၣ်, ကလဲၤဘၣ်က့ၤဘၣ်, တုၤသိးထဲသိးပှၤဂီၢ်ဒုး ယကဘၣ်မၤဆူၣ်ထီၣ်တၢ်မၤလီၤနီၤ. ဖါတံၢ်သးဘဲတဂၤ ဂုာ်ကျဲးစၢးဖံးတၢ်မၤတၢ်လၢအဖိမါဂီၢ်သပှၢ်န့ၣ်လီၤ. အမါနာ်က့ၤသ့ၣ်န့ၣ် လၢဟံၣ်ပူၤဃီပူၤန့ၣ်နီၤ တၢ်တဲအလီၢ်တအိၣ်ဘၣ်န့ၣ်လီၤ. ဖါတံၢ်သးဘဲန့ၣ် လဲၤလၢဃုာ်ပူၤ, လဲၤလၢဃုာ်ပူၤနီၤ, မ့ၢ်ဟးက့ၤန့ၣ်န့ၣ် ပှၢ် အဖိခွါတဂၤန့ၣ်နီၤ ဟးကဆီဖိသ့ဝဲဒၣ်လံန့ၣ်လီၤ. ဖိခွါဘီးပာ်လိၤန့ၣ်န့ၣ် အိၣ်ဝဲဒၣ်ဒီးသနၤခါဝါဝါဖိထီဘိန့ၣ်လီၤ. အပၢ်န့ၣ်ဟးက့ၤတုၤတဘျီဃီန့ၣ်နီၤ အဲၣ်ဂၢ်ဝဲဒၣ်အဖိန့ၣ်လီၤ. တၢ်လီၤဘှံးလီၤတီၤလၢဃုာ်ပူၤသ့တနံၤကျၢၤ, တၢ်ဖံးတၢ်မၤတၢ်လၢဃုာ်ပူၤသ့တနံၤကျၢၤ, လၢလီၤဘှံးလီၤတီၤပာ်သ့ၣ်တဖၣ်အံၤန့ၣ်နီၤ, မ့ၢ်ဟးက့ၤထံၣ်ထီၣ်ဝဲဒၣ်အဖိခွါမဲာ်တဘျီဃီန့ၣ်န့ၣ်နီၤ, ဖါတံၢ်သးဘဲတဂၤနီၤ လီၤဘှံးဘျါဝဲဒၣ်ခဲလၢာ်န့ၣ်လီၤ. လီၤဂာ်ဒ်သိးအီဘၣ်ဝဲဒၣ်ထံချံၣ်ချံၣ်ဖိတခွးန့ၣ်လီၤနီၤ. ဒီမိၢ်ဝၤခံဂၤ ယုၢ်န့ၢ်ဝဲဒၣ် ကိးန့ၢ်ဝဲဒၣ်အဖိမံၤလၢ စီၤဂ့ၤဝါန့ၣ်လီၤနီၤ. မိၢ်မိၢ်ဖိခွါန့ၣ် အလီၤအဲၣ်ကတၢၢ် အဒိၣ်တၢ်ဂ့ၤ အညၣ်အီၤဒီးဝါ, ဆးလါလါထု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 , ထုနီၤထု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 , ပပၢ်ဖိခွါန့ၣ် ဒိၣ်တၢ်ဂ့ၤကတၢၢ်, လၢဟီၣ်ခိၣ်ဒီတဘ့ၣ်အံၤန့ၣ် ပှၤဒိၣ်တၢ်ဂ့ၤထဲသိးယဖိခွါတအိၣ်နီတဂၤဘၣ်. ပပၢ်ဖိခွါ ပပၢ်အဲၣ်ဒိၣ်ဒိၣ် အဲၣ်ဂၢ်ဖှိၣ်ဝဲဒၣ် စီၤဂ့ၤဝါတဂၤအံၤန့ၣ်နီၤ, တနံၣ်ဘၣ်တနံၣ်ဒီးနီၤ စီၤဂ့ၤဝါတဂၤအံၤ ဒိၣ်ထီၣ်ဘၣ်န့ၣ်လီၤ. စီၤဂ့ၤဝါတဂၤအံၤန့ၣ်နီၤ ဒိၣ်ထီၣ်ဘၣ်တနံၣ်ခံနံၣ်န့ၣ်န့ၣ် အမဲထီၣ်ဝဲဒၣ်ဒီးနီၤ လီၤအဲၣ်ဒံးဒၣ်တၢ်န့ၣ်လီၤ. ဒိၣ်တၢ်ဂ့ၤဒံးဒၣ်တၢ်န့ၣ်လီၤနီၤ. တုၤလၢအမဲသ့ၣ်တဖၣ်န့ၣ်နီၤ ဟဲထီၣ်ဝဲဒၣ်ပှဲၤဝဲဒၣ်အကိာ်ပူၤဒီး အသးနံၣ်နာ်က့ၤသ့ၣ်န့ၣ် အိၣ်ဝဲဒၣ်လၢ 4 နံၣ် 5 နံၣ်, ဖဲဖဲန့ၣ်ဘျီဒုန့ၣ်နီၤ စီၤဂ့ၤဝါတဂၤအံၤန့ၣ် ဒိၣ်တၢ်တဂ့ၤဒ်သိးဒီး အိၣ်ဖျဲၣ်လီၤသီသီခါ အမဲတအိၣ်နီတဘ့ၣ်ဘၣ်ဆၢကတီၢ်န့ၣ်လီၤ. မ့ၢ်ပမ့ၢ်တဲလၢဖိသၣ်န့ၣ် အိၣ်ဖျဲၣ်လီၤအခါဒု ဒိၣ်တၢ်ကဂ့ၤဝဲသု ကလီၤအဲၣ်ဝဲသုနီၤ မဲတအိၣ်နီတဘ့ၣ်ဘၣ် ဘၣ်ဆၣ်သနာ်က့န့ၣ် အခါအံၤန့ၣ်နီၤ ဖိသၣ်ဘၣ်ကနီၤနီၤန့ၣ် အဒိၣ်ထီၣ်ဒီး ဖဲအမဲထီၣ်ခံဘ့ၣ်သၢဘ့ၣ် အဖီလာ်ခံဘ့ၣ်သၢဘ့ၣ်နၤအံၤသ့ၣ်န့ၣ် နကွၢ်အဂ့ၤလီၤနီၤ. အခါအံၤန့ၣ်န့ၣ် တုၤလၢအမဲထီၣ်ဝဲဒၣ်ပှဲၤဘျီဒုန့ၣ်နီၤ စီၤဂ့ၤဝါတဂၤအံၤ ဒ်အံၤဒီး ဒ်လီၤပျံၤထီၣ်န့ၣ်လီၤနီၤ ဒ်လၤအၢထီၣ်တစဲးစဲးန့ၣ်လီၤ. ဘၣ်မနုၤဃိလဲၣ်န့ၣ် စီၤဂ့ၤဝါတဂၤအံၤန့ၣ် အမဲသ့ၣ်တဖၣ်န့ၣ်ဧါ တလီၤဂာ်ဒ်သိးပှၤမဲဘၣ်နီၤ. အမဲန့ၣ်ဟဲထီၣ်ဝဲဒၣ်ပှဲၤအကိာ်ပူၤန့ၣ်နီၤ ဖိကထြံၣ်ဖိကထြၢပၠးသးနီၤ. ဘျီဒုန့ၣ် ခွဲးတလံၣ်ခွဲးတဝံၤထီၣ်ပၠးသးနီၤ အမဲသ့ၣ်တဖၣ်န့ၣ် ဖျိးထီၣ်ပၠးလၢတၢ်ချၢန့ၣ်နီၤ စီၤဂ့ၤဝါတဂၤအံၤနီၤ ကကးဘၢအကိာ်ပူၤဂီၢ်မးန့ၣ်နီၤ ဘၣ်ကုၤကးဘၢဝဲဒၣ်ပှၤတဃဲးန့ၣ်လီၤနီၤ. လီၤဂာ်ဒ်သိးပှၤကမၢဃာ်ဝဲဒၣ်တၢ်ကိၢ်လိၣ်တလိၣ်ဒီး အကိာ်ပူၤန့ၣ်နီၤ လီၤဂာ်ဒ်သိးကမၢဃာ်ဝဲထံ ထံတကွံာ် ထံတကမၢာ်လၢအကိာ်ပူၤ ပူၤပှဲၤပှဲၤန့ၣ်လီၤနီၤ. အဃိသတးန့ၣ်န့ၣ် တုၤလၢဝဲအိၣ်ထီၣ်ဝဲဒၣ် 7 နံၣ် 8 နံၣ်ဘျီဒုန့ၣ် ဒ်အံၤဒ်လၤအၢထီၣ်န့ၣ်လီၤနီၤ. အမိၢ်ဒီးအပၢ်ခံဂၤန့ၣ်နီၤ မၤတၢ်တဘၣ်နီတမံၤလၢၤဘၣ်. သးဟးဂီၤဘၣ်ဆၣ်သနာ်က့န့ၣ် ဖိဝဲနီၤ ဘၣ်ဝံဃာ်လၢဟၢဖၢပူၤ 9 လါ ဘျီဒုန့ၣ် ဘၣ်အိၣ်ဖျဲၣ်လီၤ ဘၣ်ဒုးအီၣ်ပၠးဒီးနုၢ် ဘၣ်ကွၢ်ဒိၣ်ထီၣ်ပၠး ထဲထဲအံၤညါဒု ပကတၢၢ်ဝံၤ ပသးကတိၤဧါနီၤ. အမိၢ်ဒီးအပၢ်န့ၣ် အဲၣ်အဖိဒ်အလီၢ်လီၢ်အသိးန့ၣ်လီၤ. မ့မ့ၢ်လၢပှၤသဝီဖိနီၤ ပှၤမုၣ်ကနီၤဖိနီၤ လိၣ်ဘိထီၣ်သ့ၣ်တဖၣ်န့ၣ်န့ၣ်နီၤ တဃဲးဒိၣ်ထီၣ်တဃဲးဒီး စီၤဂ့ၤဝါသ့ၣ်တဖၣ်အံၤန့ၣ်န့ၣ်နီၤ တဲဝဲဒၣ် စီၤဂ့ၤဝါအံၤန့ၣ် တမ့ၢ်ပှၤကညီဘၣ်, ပှၤအံၤဒီးတကးလီၤ, တၢ်နါခွါလီၤ, နကွၢ်လၢအမဲန့ၣ်မး, လီၤပျံၤလီၤဖုး, မ့ၢ်တဲထီၣ်တၢ်တထံၣ်ထံၣ်န့ၣ် အကိာ်ပူၤန့ၣ် မဲလဲၤလဲၤ, တခွံတခွဲးထီၣ်သးညါန့ၣ် လီၤသးဘၣ်အၢညါ, မ့ၢ်အီက့မ့ၤဒ်လဲၣ်နီၤ, အံၤအံၤ, ပဝဲဒၣ်ဒုးပမၤဘူးတဘူၣ်ဘၣ်, အမံၤန့ၣ်ယါ ပတကြၢးကိးလၢစီၤဂ့ၤဝါဘၣ်, အမံၤန့ၣ်ယါ, ပကဘၣ်ကိးက့ၤလၢဖးလၤအၢဖးလီၤပျံၤလီၤ. စးထီၣ်ဖဲဖဲန့ၣ်နီၤ သဝီဒီတဖျၢၣ်န့ၣ်နီၤ, နၤတဲတမျိုး, ယၤတဲတမျိုး, ပှၤဝဲန့ၣ်ဒီးတကးဖိ, ပှၤဝဲန့ၣ်တၢ်နါဖိ, ပှၤဝဲန့ၣ်ဟဲကတၢၢ်ထီၣ်လၢညါတဃၣ်န့ၣ် ကဘၣ်မ့ၢ်ကဲဒီးတကးလီၤ. ဟဲကတၢၢ်ထီၣ်ဘၣ်အံၤလၢပှၤကညီန့ၣ် တမ့ၢ်လၢကမၤဂ့ၤမိၢ်ပၢ်ဘၣ်. ပှၤသဝီဖိသ့ၣ်တဖၣ်န့ၣ်နီၤ, နၤတဲတမံၤ ယၤတဲတမံၤဒီး ဃူထီၣ်သၣ်လီၤဝဲဒၣ်သဝီဒီတဘ့ၣ်ဒီးနီၤ, စးထီၣ်ဖဲဖဲန့ၣ်န့ၣ် ပှၤကိးက့ၤဝဲဒၣ် စီၤဂ့ၤဝါအမံၤလၢ ဖးလၤအၢန့ၣ်လီၤနီၤ. ဖဲအသ့ၣ်ဝဲလိၣ်ဘိထီၣ်ဆၢကတီၢ်န့ၣ်နီၤ, မုၢ်လိၣ်ဘိခွါလိၣ်ဘိသ့ၣ်တဖၣ် ဂဲၤလိာ်ကွဲ ဂဲၤကလံၣ်သ့ၣ်မ့ၢ်ဂ့ၤ, ပှၤတကိးဖးလၤအၢဘၣ်နီၤ. ပှၤလဲၤထီၣ်လၢဖၠၣ် လဲၤမၤဘူၣ်မၤဘါတၢ်နာ်က့ၤသ့ၣ်န့ၣ် ပှၤတသူအီၤဖးလၤအၢဘၣ်. ဖးလၤအၢန့ၣ်န့ၣ် ဘၣ်တၢ်ညိကွံာ်ဃာ်အီၤလၢတၢ်ကပၤတၢ်နၢၣ်ထံးန့ၣ်လီၤ. ဖးလၤအၢန့ၣ် မ့ၢ်ထံၣ်ဝဲဒၣ် ပှၤမုၢ်လိၣ်ဘိခွါလိၣ်ဘိသ့ၣ်တဖၣ်နီၤ ဖံးတၢ်မၤတၢ် မၤဘူၣ်မၤဘါတၢ် သွဲၣ်လီၤပသၢဂီၤပသၢဝါ ဆှီလီၤတၢ်မနုၤတၢ်နီၤ ပိာ်ခွါသ့ၣ်တဖၣ်န့ၣ်မ့ၢ် မၤစၢၤတၢ်မ့ၢ်တဲသကိးတၢ်ဒီးမုၣ်ကနီၤဖိသၣ်ခွါနံၤတိနံၤတဲန့ၣ်နီၤ ဖးလၤအၢတဂၤအိၣ်လၢတၢ်နၢထံးဒီး ဘၣ်ကွၢ်စူၣ်ဝဲဒၣ်ဒီးနီၤ လၢအသးပူၤန့ၣ်န့ၣ် အဲၣ်ဒိးလဲၤနုာ်လီၤမၤတၢ်မၤလၢပှၤကျါညါနီၤ အဲၣ်ဒိးလဲၤတဲသကိးတၢ် အဲၣ်ဒိးလဲၤဂဲၤလိာ်ကွဲလၢပှၤကျါ ဒ်သိးသိးဒီးပိာ်ခွါအဃၣ်ဃၢၤအသိးန့ၣ်လီၤနီၤ. ဘၣ်ဆၣ်သနာ်က့ ဖးလၤအၢန့ၣ် အကစၢ်ဆိကမိၣ်လီၤအသးမ့ၢ် သးဆံးလီၤအသးက့ၤနီၤ ခီဖျိလၢယမဲသ့ၣ်တဖၣ်အံၤ လၤအၢဧၢ, ခီဖျိလၢယမဲသ့ၣ်တဖၣ်အံၤတဂ့ၤဘၣ်အဃိန့ၣ် အသ့ၣ်ဝဲကပျံၤယၤက့ၤ သ့ၣ်ဝဲကသးဘၣ်အဲၣ်ယၤက့ၤမး. ယမိၢ်ဒီးယပၢ်တဲယၤဟီဒုန့ၣ် ယၤန့ၣ် ယအိၣ်ဖျဲၣ်လီၤခါန့ၣ် ယဒိၣ်တၢ်ဂ့ၤညါ ယလီၤအဲၣ်ဒိၣ်ကတၢၢ်လီၤဒီးလၢဟီၣ်ခိၣ်ချၢအံၤန့ၣ် ယမိၢ်ယပၢ်န့ၣ် အဲၣ်ဂၢ်ယၤန့ၣ် အခါအံၤဟီဒု ပှၤတမၤဃုာ်ယၤနီတဂၤ ခီဖျိလၢ ယမဲသ့ၣ်တဖၣ်အံၤအဃိလီၤ ယတၢ်ဟဲဝံဒီးယကစၢ်လီၤမး. နီၢ်ကစၢ်ဒီးယၤဒီး ယတမ့ၢ်ဒီးတကးဒ်သိးပှၤတဲဘၣ်, ယတမ့ၢ်တၢ်ဝံတၢ်နါဒ်သိးပှၤတဲဘၣ်, ယကဲပှၤကညီတဂၤလီၤန့ၣ် အသ့ၣ်ဝဲတသ့ၣ်ညါဘၣ်ဘၣ်လဲၣ်. တဘျီတခီၣ်န့ၣ် စီၤဂ့ၤဝါကိးဖးလၤအၢတဂၤအံၤန့ၣ် တုၤဒၣ်လဲာ်လၢအဲၣ်ဒိးမၤသံလီၤအသးန့ၣ်လီၤ. ဘၣ်ဆၣ်သနာ်က့ အမိၢ်အပၢ်တဲအီၤလၢ ဖိခွါဧၢ, တၢ်လၢပှၤကညီတၢ်အိၣ်မူအဘဝန့ၣ်မ့ၢ် ပကန့ၢ်ဘၣ်န့ၣ်ကီတပှၢ်လီၤ. တၢ်လၢပမ့ၢ်စၢၢ်သံလိာ်သး ပမ့ၢ်အီသံလိာ်သး ပမ့ၢ်မၤသံလိာ်သး တမံၤဂ့ၤတမံၤဂ့ၤန့ၣ် ပကဘၣ်က့ၤတူၢ်က့ၤအဖၣ် 500 ငါးကဘၣ်န့ၣ် အဃၣ် 500 ဒီး ဟီၣ်ခိၣ်ကဘၣ်ဟးဂီၤဝဲဒၣ်အဖျၢၣ် ယဲၢ်ဖျၢၣ်ညါန့ၣ်လီၤ. အန့ၣ်မးန့ၣ် ကပူၤဖျဲးထီၣ်က့ၤလၢတၢ်မၤသံလိာ်သးတခါအံၤလီၤယၤဒီးနီၤ. ခီဖျိလၢအဝဲနီၣ်ဘၣ်ဝဲဒၣ်အမိၢ်ပၢ်တၢ်သိၣ်တၢ်သီ တၢ်ကတိၤသ့ၣ်တဖၣ်အံၤအဃိသတးန့ၣ်န့ၣ် တဘျီလၢ်လၢ်လၢအဝဲကူၣ်ထီၣ်ဖးလီၤဝဲဒၣ်လၢ အဲၣ်ဒိးမၤသံလီၤအသးန့ၣ်န့ၣ် မၤသံလီၤဝဲဒၣ်သးတတိာ်လၢၤဘၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ, ဖဲယဒိးန့ၢ်ဘၣ်ပှၤကညီတၢ်အိၣ်မူတဃၣ်ညါအံၤဒုး ယကဂုာ်ကျဲးစၢး အိၣ်မူလၢအဂ့ၤကတၢၢ်, ယကဂုာ်ကျဲးစၢးမၤတၢ်ဂ့ၤလီၤနီၤ. စီၤဂ့ၤဝါကိးဖးလၤအၢတဂၤအံၤန့ၣ် ဆၢတဲာ်လီၤဝဲဒၣ်အသးဒ်န့ၣ်န့ၣ်လီၤ. စးထီၣ်ဖဲန့ၣ်န့ၣ် စးထီၣ်မုၢ်တနံၤဖဲန့ၣ် ဖးလၤအၢန့ၣ်န့ၣ် ကွၢ်ဖဲပှၤကတဲအီၤ ကွၢ်ဖဲပှၤကဒုၣ်ဒွဲၣ်စံးအၢအီၤနာ်က့သ့ၣ်န့ၣ် အဝဲတဆွံလီၤလၢခိၣ်နူာ်ပူၤလၢၤဘၣ်နီၤ. အတၢ်မၤအိၣ်န့ၣ် အဝဲမၤလီၤ. အဝဲမ့ၢ်လဲၤလၢဃုပူၤ မ့ၢ်ဘၣ်ကျဲဒီးပှၤသ့ၣ်ပှၤပလဲၤအီၤဖးယံၤ ပှၤတလဲၤဒီးအီၤဒ်သိးသိးဘၣ်နၤအံၤ ဖးလၤအၢတခဲဘၣ်, ဖးလၤအၢတကးဘၣ်နီၤ. ဖးလၤအၢ သးဝံၣ်ထီၣ်ပၠးတၢ်လၢအကိာ်ပူၤန့ၣ် ပှဲၤပှဲၤအမဲဘျီဒုးတၢ်သီၣ်ဝဲထီၣ်ထီၣ်တထီၣ်ထီၣ်န့ၣ်နီၤ. လဲၤဝဲဒၣ်လၢဃုပူၤ ဖံးတၢ်မၤတၢ်ဒီးအမိၢ်ပၢ် မၤစၢၤအမိၢ်ပၢ်တၢ်. ဖးလၤအၢန့ၣ် မ့ၢ်လဲၤလီၤဒၢထံလၢသဝီခိၣ်ထီၣ်န့ၣ်န့ၣ်နီၤ အဝဲပှၤသဝီ မုၣ်ဖိသ့ၣ်တဖၣ် မုၣ်ကနီၤဖိ ဖိသၣ်ခွါဖိသ့ၣ်တဖၣ် လဲၤဒၢထံနၤ လဲၤဒၢထံယၤ လဲၤဒၢထံန့ၣ်နီၤ. မ့ၢ်ထံၣ်ဖးလၤအၢန့ၣ်န့ၣ် ပှၤကရီဒၢဝဲထံညါနီၤ, ပှၤကရီက့ၤနၤကရီက့ၤယၤကရီက့ၤန့ၣ်လီၤ. မ့မ့ၢ်လၢဖးလၤအၢဟီဒုန့ၣ် ဒၢက့ၤထံတဂၤလၢခုခုယုၢ်ယုၢ်ဒီး သးဝံၣ်ထီၣ်ပၠးတၢ်န့ၣ်လီၤနီၤ. ဒီးအကိာ်ပူၤန့ၣ် ဒီးအမဲသ့ၣ်တဖၣ်န့ၣ် ထီၣ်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 န့ၣ်လီၤ. ဖးလၤအၢတဘျီညါအံၤန့ၣ် သူၣ်ဖှံသးညီ သူၣ်ခုသးခု, အဝဲလဲၤလၢဃိၣ်လၢဖၠၣ်ဒီး အဝဲခွဲးလီၤတၢ်လၢဃိၣ်ပူၤ အဝဲလဲၤလၢသီခါဖၠၣ်ဒီး သီခါမၢသ့ဃၢၤလီၤဘံၣ်လီၤခီ သီခါမၢခွဲးလီၤ ဖၠၣ်သ့ၣ်နၤသ့ၣ် သီခါမၢအီၣ်အီၤမုာ်မးနီၤ, ခုဒိၣ်မး. ဖုသီခါန့ၣ်ကိးအီၤလၢ တကးစီၤဂ့ၤဝါဧၢ, ဖဲညါတဃၣ်ဒုး မ့ၢ်နမၤပာ်မနုၤဒ်လဲၣ်ဒုး ပတသ့ၣ်ညါဘၣ်. တၢ်မ့ၢ်သးတဃၣ်ညါအံၤဒုး နဒိၣ်ထီၣ်ဘၣ်ပိာ်ခွါဒီး ဟဲကဲထီၣ်သးဒ်လီၤမး သးဆံးတဂ့ၤ. တကးစီၤဂ့ၤဝါဧၢနီၤ, ဂုာ်ကျဲးစၢးမၤလၢ နတၢ်ဖံးတၢ်မၤ မၤဘူၣ်မၤဘါတၢ်န့ၣ်န့ၣ် တဘျီလၢ်လၢ်န့ၣ်န့ၣ် စူးတီၤ ဃ့ထုကဖၣ်လၢ နီၢ်တဃၣ်ဒီးန့ၣ် ယကဲထီၣ်ဘၣ်ဒၣ်ဝဲပှၤဂ့ၤပှၤဝါ ဒိၣ်တၢ်ဂ့ၤဘၣ်ဒၣ်ဝဲ. တဘျီလၢ်လၢ်လၢ နမ့ၢ်မၤဘူၣ်တၢ် နမ့ၢ်ဒၢထံလၢသီခါဖၠၣ်အဂီၢ်မ့ၢ်ဂ့ၤ, နမ့ၢ်ဒၢထံလၢနမိၢ်နပၢ်အဂီၢ်မ့ၢ်ဂ့ၤ, နမ့ၢ်မၤစၢၤနမိၢ်နပၢ်တၢ်မ့ၢ်ဂ့ၤ, နမ့ၢ်ဟဲလၢဃိၣ်တဘျီလၢ်လၢ်လၢနမ့ၢ်မၤဘူၣ်မၤဘါတၢ်န့ၣ်နီၤ ဃ့ဒီးဘါထုကဖၣ်လၢ နီၢ်တဃၣ်ဒီးန့ၣ် ယကဲထီၣ်ဘၣ်ဒၣ်ဝဲပှၤဒိၣ်တၢ်ဂ့ၤကတၢၢ်နီၤ. ဘၣ်သ့ၣ်သ့ၣ်န့ၣ်ယါ တကးစီၤဂ့ၤဝါဧၢ, နီၢ်တဃၣ်ဒီးမးန့ၣ် တအိၣ်ခိးလၢၤဘၣ်, နမ့ၢ်မၤတပှၢ်တၢၢ်န့ၣ်န့ၣ် တဃၣ်ညါအံၤသ့ၣ်န့ၣ် နဂ့ၤထီၣ်သ့လီၤမး. အဃိသတးန့ၣ်န့ၣ် တၢ်လၢပမၤတၢ်အၢန့ၣ်ယါ လၢခံတဘိဧါ လၢခံတဃၣ်မး အဘၣ်က့ၤပှၤတမ့ၢ်လၢၤဘၣ်. နမၤခါအံၤန့ၣ် တၢ်အၢန့ၣ် နမ့ၢ်မၤခါအံၤန့ၣ် အလူၤက့ၤနခံခါအံၤလီၤ. အဃိသတးန့ၣ် တၢ်ဃ့ၢ်နာ်က့ၤသ့ၣ်န့ၣ် နမ့ၢ်မၤခါအံၤနာ်က့ၤသ့ၣ်န့ၣ် အဝဲလူၤက့ၤနခံခါအံၤလီၤ. တကးစီၤဂ့ၤဝါဧၢ, ဖဲန့ၣ်နီၤ တကးစီၤဂ့ၤဝါကိးဖါလၤအၢတဂၤအံၤန့ၣ် ခီဖျိလၢအဝဲနၢ်ဟူဘၣ်ဝဲဒၣ် သီခါဖးဒိၣ်တဲအီၤဒ်အဃိသတးန့ၣ်န့ၣ်နီၤ အသူၣ်ခုအသးခုဒီး အသူၣ်ဆူၣ်အသးဂဲၤထီၣ်ဝဲဒၣ်ဒိၣ်မးန့ၣ်လီၤ. အဝဲဆၢတဲာ်လီၤအသးလၢစးထီၣ်မုၢ်တနံၤညါအံၤန့ၣ် တဘျီလၢ်လၢ်လၢယမ့ၢ်မၤဘူၣ်တၢ် ယမ့ၢ်မၤစၢၤတၢ်တမံၤဂ့ၤတမံၤဂ့ၤန့ၣ်န့ၣ် ယကစူးတီ ယကဃ့ ဘါထုကဖၣ်လၢယကဃ့န့ၢ်လၢ တဃၣ်ညါအံၤန့ၣ် ယဒိၣ်တၢ်ဂ့ၤထီၣ်က့ၤဒၣ်ဝဲ, တဃၣ်ညါအံၤမ့ၢ်တဂ့ၤဘၣ်မးန့ၣ် နီတဃၣ်ဒီးန့ၣ် ယဒိၣ်တၢ်ဂ့ၤဘၣ်ဒၣ်ဝဲယၤဒီးနီၤ. လၢသဝီတဖျၢၣ်အပူၤအံၤန့ၣ်နီၤ ပိာ်မုၣ်ဖိအိၣ်တဂၤ, ပိာ်မုၣ်ဖိတဂၤအံၤန့ၣ် အမံၤမ့ၢ်ဝဲဒၣ်လၢနီၢ်ဘုကဒိၣ်န့ၣ်လီၤ. နီၢ်ဘုကဒိၣ်န့ၣ် မ့ၢ်ပိာ်မုၣ်ဖိတဂၤလၢဒိၣ်တၢ်ဂ့ၤဒိၣ်တၢ်ဝါဘၣ်ဆၣ်သနာ်က့ ခီဖျိလၢတၢ်တအိၣ်တၢ်တယၢၤဘၣ်အဃိသတးန့ၣ်န့ၣ်နီၤ ကူဘၣ်အီၤဒီးတဂ့ၤ သိးဘၣ်အီၤဒီးတဂ့ၤဘၣ်အဃိသတးန့ၣ်န့ၣ်နီၤ ဘျီဒုန့ၣ် ဘၣ်ဖံးတၢ်မၤတၢ်လၢဃုာ်ပူၤ လၢစ့ပူၤ တမ့ၢ်လၢကစၢ်ဃုာ်ကစၢ်စ့ဘၣ်နီၤ ဘၣ်လဲၤမၤလဲအီၣ်ဝဲနီၤ ဘၣ်လဲၤတူၢ်ငါဝဲဒၣ်န့ၣ်လီၤ. အဃိသတးန့ၣ်န့ၣ် နီၢ်ဘုကဒိၣ်အံၤန့ၣ် အဘ့ၣ်အဖံးသ့ၣ်တဖၣ်န့ၣ် ဘၣ်ဝဲဒၣ်ဒီးမုၢ်ဒီးနီၤ အညၣ်န့ၣ်သူဝဲဒၣ်န့ၣ်လီၤ. အမဲာ်သၣ်သ့ၣ်တဖၣ်န့ၣ် ခီဖျိလၢဘၣ်ဝဲဒၣ်ဒီးမုၢ်ဒီးနီၤ ထီၣ်ဂီၤဝဲဒၣ်န့ၣ်လီၤ. ခီဖျိလၢနီၢ်ဘုကဒိၣ်အံၤန့ၣ် ဘၣ်ဖံးတၢ်မၤတၢ် လၢအတၢ်အိၣ်မူပူၤအံၤန့ၣ် စးထီၣ်လၢအနီၢ်ဆံးခါ တုၤလၢအဒိၣ်ထီၣ် တုၤလၢအမုၣ်ကနီၤထီၣ်တစုအံၤန့ၣ်နီၤ ကိးမုၢ်နံၤဒဲးနီၤ ဘၣ်ကွၢ်ဝဲဒၣ်အမိၢ်သးပှၢ်တဂၤအံၤအဃိသတးန့ၣ်န့ၣ်နီၤ အညၣ်န့ၣ်န့ၣ် မုၢ်အီၣ်ဝဲဒၣ်ဒီးနီၤ သူတီၢ်ဝဲဒၣ်န့ၣ်လီၤ. နီၢ်ဘုကဒိၣ်နာ်က့ၤသ့ၣ်န့ၣ် လီၤဂာ်ဒ်သိးဒီး စီၤဂ့ၤဝါကိးဖါလၤအၢအသိးန့ၣ်လီၤနီၤ. ဘၣ်တၢ်ကိးက့ၤအီၤလၢနီၢ်သူတၢၤန့ၣ်လီၤနီၤ. ခီဖျိလၢအညၣ်သူအဃိသတးန့ၣ်န့ၣ်နီၤ အဒိၣ်တၢ်ဂ့ၤနာ်က့ၤသ့ၣ်န့ၣ် တဖျါဘၣ်, ဒီးသိးတၢ်ကူတၢ်ကၤအီၤဒီးပျိးမံပျိးဖံး, အနံၣ်တဘ့ၣ်န့ၣ်နီၤ အလွဲၢ်မးတအိၣ်လၢၤဘၣ်, အိၣ်ဝဲဒၣ်အဖီသ့ၣ်မနုၤသ့ၣ်မးတဖျါလၢၤဘၣ်နီၤ, ဘၣ်စုၣ်ဝဲဒၣ် ဒီးဘၣ်သိးဝဲဒၣ်တနံၤဝံၤတနံၤဒီး အဆ့ကၤန့ၣ်အိၣ်ဝဲဒၣ် ခံစိၤလီၤမး, ခံဘ့ၣ်လီၤဘျီဒုန့ၣ် ဘၣ်သိးတလဲဝဲဒၣ်တနံၤဘၣ်တနံၤန့ၣ် စုၣ်ဝဲဒၣ်န့ၣ်လီၤဘူးလၢာ်လံနီၤ. နီၢ်ဘုကဒိၣ်ကိးနီၢ်သူတၢၤအံၤန့ၣ်နီၤ လဲၤဖံးလဲၤမၤတၢ်အီၤဒီး ဒီးနံၣ်ဒီး ဆ့ကၤအဝဲန့ၣ် ဟးက့ၤလၢဟံၣ်အီၤဒီးလဲၤထီၣ်က့ၤ ဆ့ကၤအဝဲန့ၣ် ဒီးနံၣ်အဝဲန့ၣ်နီၤ အတၢ်အိၣ်မူအံၤန့ၣ် ဖှီၣ်နးဝဲဒၣ်ဒိၣ်မးန့ၣ်လီၤနီၤ. လၢသဝီခိၣ်ထီၣ်တကပၤဟီဒုန့ၣ် နီၢ်ဘုကဒိၣ်ကိးနီၢ်သူတၢၤ လၢသဝီခံလးတကပၤဟီဒုန့ၣ်နီၤ စီၤဂ့ၤဝါကိးဖါလၤအၢ မုၢ်တနံၤန့ၣ် အသ့ၣ်ဝဲစးထီၣ်ထံၣ်လီၤအသးန့ၣ်လီၤနီၤ. စီၤဂ့ၤဝါကိးဖါလၤအၢ ဒီးနီၢ်ဘုကဒိၣ်ကိးနီၢ်သူတၢၤအံၤန့ၣ်နီၤ စးထီၣ်လၢအသ့ၣ်ဝဲထံၣ်ဘၣ်လိာ်သးတဘျီဃီန့ၣ်န့ၣ် အသ့ၣ်ဝဲသူၣ်အိၣ်သးအိၣ်လိာ်သးန့ၣ်လီၤ. စီၤဂ့ၤဝါကိးဖါလၤအၢတဂၤအံၤန့ၣ် ပှၤသဝီဖိသ့ၣ်တဖၣ်နီၤ ပှၤမိၢ်ပှၤပၢ်သ့ၣ်တဖၣ်န့ၣ်န့ၣ် တအဲၣ်ဒိးလၢအဖိန့ၣ်လဲၤရ့ ဒီးစီၤဂ့ၤဝါကိးဖါလၤအၢအံၤဘၣ်နီၤ. နီၢ်ဘုကဒိၣ်နၤအံၤဒ်န့ၣ်စ့ၢ်ကီးန့ၣ်လီၤ. ပှၤမိၢ်ပှၤပၢ်နီၤ ပှၤဖိခွါကစၢ်သ့ၣ်တဖၣ်န့ၣ်န့ၣ်နီၤ တဘၣ်လိၣ်လဲၤရ့ဒီးနီၢ်သူတၢၤဘၣ်နီၤ. ပိာ်မုၣ်ဒ်န့ၣ်ဒုး နသုတဘၣ်လဲၤမၤဘူးနီတစဲးဘၣ်. ပိာ်မုၣ်အဃၣ်ဃၢၤအိၣ်ဒီဒူၣ် သုမ့ၢ်အဲၣ်န့ၣ်အဲၣ် လၢပိာ်မုၣ်ဃၣ်ဃၢၤန့ၣ် နီၢ်ဘုကဒိၣ်နီၢ်သူတၢၤတဂၤန့ၣ်ဒုး သုတဘၣ်အဲၣ်ဘၣ်နီၤ. စီၤဂ့ၤဝါနၤအံၤသ့ၣ် ဖါလၤအၢနၤအံၤကန့ၣ်လီၤ. သုတဘၣ်လိၣ်မၤသကိးဘၣ်. ပိာ်ခွါမ့ၢ်ဂ့ၤ ပိာ်မုၣ်မ့ၢ်ဂ့ၤ ပှၤဒူၣ်န့ၣ် သုတဘၣ်လိၣ်မၤသကိးဘၣ်နီၤ. အဃိသတးန့ၣ်န့ၣ်နီၤ နီၢ်ဘုကဒိၣ်ဒီး စီၤဂ့ၤဝါခံဂၤအံၤ ကဲထီၣ်ဝဲဒၣ်ဒီသကိးဒီး အဲၣ်လီၤအသးဒိၣ်မးန့ၣ်လီၤ. အဲၣ်လီၤအသးနၤအံၤသ့ၣ်န့ၣ် တမ့ၢ်ကဲထီၣ်ဒီတၢ်အဲၣ်တီဒံးဘၣ်နီၤ, အဲၣ်လီၤအသးလၢသးပူၤလီၤ. ဒီးအသ့ၣ်ဝဲရ့လိာ်သးတံၤသကိးပတီၢ်န့ၣ်နီၤ လဲၤက့ၤဖံးမၤဒီးနီၤ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ဒိၣ်မးန့ၣ်လီၤ. မိၢ်ဧၢ, တနံၤညါအံၤယၤ ယသကိးမုၣ် နီၢ်ဘုကဒိၣ် ကဟဲဟးလၢယဟံၣ်မး. ဖဲန့ၣ်နီၤ အမိၢ်န့ၣ်နံၤဒီးမိၢ်လ့ၤလ့ၤ ကမှံကမှံဖိဒီး ဟဲဟးဒၣ်ဝဲမး ဖိခွါဧၢ, မၢဟဲဟးသၢ, မၢဟဲဟးအီၣ်မ့ၤအီထံ, မ့ၢ်ဝံၤမးမၢအက့ၤနီၤ. မ့ၢ်မိၢ်, တၢ်ဘျုးလီၤမိၢ်ဧၢ. မုၢ်ဟါလီၤဆၢကတီၢ်ဘၣ်ဘျီဒုန့ၣ်နီၤ, နီၢ်ဘုကဒိၣ်ဟဲတုၤဝဲဒၣ်လၢစီၤဂ့ၤဝါအဟံၣ်န့ၣ်လီၤ. နီၢ်ဘုကဒိၣ်န့ၣ် ကဟဲဝဲဒၣ်လၢစီၤဂ့ၤဝါအဟံၣ်န့ၣ်နီၤ ဂုာ်ကျဲးစၢး ကူထီၣ်သိးထီၣ်ဝဲဒၣ်အတၢ်ကူတၢ်ကး အိၣ်ဝဲဒၣ်ခံစိၣ်န့ၣ်နီၤ ဂုာ်ကျဲးစၢး ပဲထီၣ်ဝဲဒၣ်အမဲာ်သၣ်ဖိလၢသနးခါအုၣ်ဖိမနၤဖိက့ၤနီၤ. ဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢစီၤဂ့ၤဝါအသးပူၤန့ၣ်နီၤ နီၢ်ဘုကဒိၣ်န့ၣ် မ့ၢ်ပှၤဃံလၤလီၤအဲၣ်, မ့ၢ်ပှၤလုၢ်ဒိၣ်ပှ့ၤဒိၣ်ကတၢၢ်လၢအဂီၢ်န့ၣ်လီၤနီၤ. ဖဲန့ၣ် နီၢ်ဘုကဒိၣ်န့ၣ် ဟဲဟးဝဲဒၣ်လၢစီၤဂ့ၤဝါအိၣ်ဘျီဒုန့ၣ်, မိၢ်ဧၢ, အံၤမး, နီၢ်ဘုကဒိၣ် ယသကိးမုၣ်မး. အိ, ဖိဒိၣ်မုၣ်, ဟဲထီၣ်လၢဟံၣ်ပူၤလၢအံၤ. ဖိခွါဧၢ, မၢပှၤတမှံၤအီၣ်မ့ၤသၢ, ဖိဒိၣ်မုၣ်အီၣ်မ့ၤနီၤ တဲသကိးတၢ်ယၤဒီး, မုၢ်ဟါကလဲၤဘုၣ်လီၤထိၣ်ဒ့ၣ်ဆၣ်ဆီဆၣ်သ့ၣ်တစဲးဖိ. စီၤဂ့ၤဝါန့ၣ်နီၤ အတကဲသထ့ဘၣ်, ဘၣ်ဆၣ်သနာ်က့န့ၣ်နီၤ အဝဲကဲဝဲဒၣ်မၤသ့အီၣ်အိၣ်တဂၤစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် နီၢ်ဘုကဒိၣ်န့ၣ်န့ၣ် အသးဆံးက့ၤနီၤ ဟဲဟးလၢစီၤဂ့ၤဝါဟံၣ်န့ၣ် ပြံးခိၣ်ပြံးခံဒီး အါတိၢ်အါနၢ်ဘၣ်ဝဲ စီၤဂ့ၤဝါက့ၤနီၤ ဟးကွၢ်တၢ်လၢစီၤဂ့ၤဝါအဟံၣ်ပူၤဒီး စီၤဂ့ၤဝါဟံၣ်တဖျၢၣ်အံၤ ဟံၣ်သ့ၣ်ဘၣ်သ့ၣ်ပဟံၣ်ဘီက့ၤတဖျၢၣ်န့ၣ်လီၤနီၤ. နီၢ်ဘုကဒိၣ်န့ၣ် ပြံးခိၣ်ပြံးခံဒီး စီၤဂ့ၤဝါတဲအီၤလၢ ဘၣ်လဲၣ် နီၢ်ဘုကဒိၣ်, တဘၣ်တၢ်နီတမံၤဘၣ်. အံၤ ဟဲအီၣ်မ့ၤအီၤ, ဆ့ၣ်နီၤအီၣ်မ့ၤလဲၣ်. ဘျီဒုန့ၣ်နီၤ ဒီသကိးခံဂၤအံၤန့ၣ် အီၣ်မ့ၤဒီး ဘျၢလီၤန့ၢ်လိာ်သးကသူ, အီၣ်နၤ အီၣ်ယၤ တဘၢတီၤတၢ်အဲၣ်တီၤန့ၣ်လီၤနီၤ. ဖဲန့ၣ် နီၢ်ဘုကဒိၣ်န့ၣ် အီၣ်မ့ၤဝံၤအီထံဝံၤဘျီဒုန့ၣ် စံးဘျုးစံးဖှိၣ်ဝဲဒၣ် မုၢ်ဟါဒီးဖါတံၢ်ဘျီဒုန့ၣ်နီၤ စံးဘျုးစံးဖှိၣ်ဝဲဒၣ် စီၤဂ့ၤဝါဒီးနီၤ စံၣ်လီၤဒီးက့ၤဂ့ၤဝဲဒၣ်န့ၣ်လီၤ. မ့မ့ၢ်လၢစီၤဂ့ၤဝါကိးဖီလာ်အၢန့ၣ် ကွၢ်ထွဲဝဲဒၣ် ကွၢ်ထွဲပၠးဝဲဒၣ် နီၢ်ဘုကဒိၣ် က့ၤဟးစံၣ်လီၤဝဲဒၣ်လၢအဟံၣ်မဲာ်ညါအံၤန့ၣ်န့ၣ်နီၤ, နီၢ်ဘုကဒိၣ်အံၤ မ့ၢ်ပိာ်မုၣ်တဂၤလၢအက့ၢ်အဒုၣ်အဒ့ဘၣ်နီၤ, အက့ၢ်အဂီၤ အချၢဃံ အယီၢ်ဒ့ အခံခိၣ် အခီၣ်ဒုၣ်သၣ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် တဲအလီၢ်တအိၣ်နီတမံၤဘၣ်န့ၣ်လီၤ. မ့ၢ်ကွၢ်လၢအမဲာ်အီၤဒီး နါဒ့အီၤဒီးတစူၣ် မဲာ်တူၢ်အီၤဒီးတခွဲး မဲာ်ချံသ့ၣ်တဖၣ်န့ၣ် လီၤဂာ်ဒ်သိးဒီး တၢ်မျၢ်ပလဲအသိးန့ၣ်လီၤ. ထဲတမံၤလၢအညၣ်သူလီၤမၢ်, ယသကိးမုၣ်တဂၤအံၤ ဒိၣ်တၢ်ဂ့ၤတဘၢပှဲၤညါလဲၣ်နီၤ လၢအသးပူၤန့ၣ်ဒုး မိၢ်ဧၢ, တနံၤညါအံၤ စီၤဂ့ၤဝါကဟဲဟးလၢယအိၣ်မး. အၢ ဒီးမၢအဟဲသၢဖိမုၣ်နီၤ, မ့ၢ်ဟဲတုၤဒီးဖီၣ်ဒုးအီၣ်မ့ၤ ဖီၣ်ဒုးအီၣ်ထံမ့ၢ်ဝံၤမးမၢအက့ၤနီၤ. ဖိမုၣ်ဧၢ, ပဝဲဒၣ်ဒုး ပတၢ်တအိၣ်တယၢၤဒ်သိးစီၤဂ့ၤဝါသ့ၣ်ဘၣ်မး. မိၢ်မိၢ်နာ်က့ၤသ့ၣ်, စးထီၣ်ဖဲလၢနအိၣ်ဖျဲၣ်လီၤဝံၤန့ၣ်ယၤ, နပၢ်တဂၤသံသဒၣ်ဝဲဒီး, ဖဲန့ၣ် မိၢ်မိၢ်ကွၢ်ဒိၣ်ထီၣ်နၤတုၤဖဲ 8 နံၣ် 9 နံၣ်ဒီး မိၢ်မိၢ်တဂၤဘၣ်ကလံၤဘျီဒီး, မိၢ်မိၢ်ဟိးထီၣ်တန့ၢ် မၤတၢ်တကဲနီတမံၤလၢၤ. ဖိမုၣ်နီၤလီၤဘှံးလီၤတီၤလံ ဘၣ်ကွၢ်ထွဲမိၢ်မိၢ်အံၤန့ၣ်, အါမိၢ်, တဲဒ်န့ၣ်တဂ့ၤမိၢ်, ယကွၢ်ထွဲနၤန့ၣ် ယန့ၢ်တၢ်ဘူၣ်လီၤ, နအိၣ်ဖျဲၣ်လီၤယၤ နလုၢ်ဒိၣ်ထီၣ်ယၤညါဒီး, တဲလၢတဂ့ၤနီၤမိၢ်နီၤ. ဖိမုၣ်, မိၢ်မိၢ် မၤန့ၢ်နၤတၢ်တန့ၢ်နီတမံၤဘၣ်န့ၣ်, မိၢ်မိၢ်သးတမုာ်ဘၣ် ဖိမုၣ်ဧၢ. မိၢ်ဧၢ, တဘၣ်တၢ်နီတမံၤဘၣ်မိၢ်. ဟီၣ်လၢတဂ့ၤနီၤမိၢ်နီၤ, တကၠိဖိန့ၣ် စီၤဂ့ၤဝါကဟဲတုၤလီၤ. ဖိမုၣ်, ကွၢ်ဖဲကအိၣ်ဒီး, ကွၢ်ဖဲကအီၣ်သ့နီၤဖိမုၣ်နီၤ. မ့ၢ်မိၢ်, ယသ့ၣ်ညါ, ယသကိးစီၤဂ့ၤဝါန့ၣ်, အဝဲန့ၣ်တကွၢ်တၢ်နီတမံၤဘၣ်. အတၢ်အိၣ်မူန့ၣ် လီၤဂာ်ယၤလီၤမးမိၢ်. အီၤနာ်က့ၤသ့ၣ်န့ၣ် ဘၣ်တၢ်ညိကွံာ်အီၤ, ယၤနာ်က့ၤသ့ၣ်န့ၣ် ဘၣ်တၢ်ညိကွံာ်ပှၤ. အဃိသတးန့ၣ်န့ၣ် အတၢ်အိၣ်မူဒီးယၤ ပဘဝန့ၣ် ဒ်သိးသိးလိာ်သးလီၤမးမိၢ်. အဝဲန့ၣ် တယွ့အီၣ်ဆၣ်ဘၣ် တကွၢ်တၢ်နီတမံၤဘၣ်မိၢ်. ဟါလီၤခီတကပၤ, စီၤဂ့ၤဝါတဂၤ တ့ထီၣ်သးလၢအဂ့ၤကတၢၢ်ဒီးနီၤ, ခွံထီၣ်ခိၣ်ခွံထီၣ်နၢ်ဒီး ကူထီၣ်ဝဲဒၣ်ဒီးထဲဖိမနၤဖိဒီး ဆ့ကၤစုထီဖိမနၤဖိဒီး ပဲထီၣ်ဝဲဒၣ်သနၤခါအုၣ်ဖိမနၤဖိလၢအမဲာ်သၣ်ဒီးနီၤ, ဟဲဟးဝဲဒၣ်လၢ နီၢ်ဘုကဒိၣ်အအိၣ်န့ၣ်လီၤ. ဟါ, နီၢ်ဘုကဒိၣ်ပၢၢ်ထီၣ်လံမုၢ်, မိၢ်ဧၢ, အံၤယသကိးစီၤဂ့ၤဝါမး. အီ, ဖိဒိၣ်ခွါ, တဲသကိးတၢ်ဒီး နသကိးမုၣ်သ့နီၤ, အဝဲဒၣ်မုၢ်ဂၤဒီး အိၣ်တဆိၣ်တချ့ဘၣ် လၢလီၢ်မံခိၣ်အံၤ ကိးနံၤဒဲးလီၤ. တဘၣ်နီတမံၤဘၣ်မုၢ်ဂၤ, တၢ်ဘျုးလီၤ. ဖိမုၣ်, ခွဲးဒုးအီၣ်နသကိးမ့ၤသ့, အီၣ်မ့ၤအီထံဝံၤမး မၢက့ၤနီၤ. န့ၣ်မုၢ်ဂၤ တဘၣ်နီတမံၤဘၣ်, တၢ်ဘျုးလီၤ. စီၤဂ့ၤဝါဒီးနီၢ်ဘုကဒိၣ်အီၣ်မ့ၤဒီးနီၤ, မ့မ့ၢ်လၢနီၢ်ဘုကဒိၣ်အဟံၣ်အီၤဒီး အိၣ်ဝဲဒၣ်ညၣ်အုၣ်ထံဝ့ၤန့ၣ်လီၤ. ဒီးတၢ်ဒိးချီဖိမနၤဖိဒီး ဝံဒိၣ်မးစ့ၢ်ကီးန့ၣ်လီၤ. စီၤဂ့ၤဝါအီၣ်ဝဲတထံၣ်န့ၣ်နီၤ လၢအကိာ်ပူၤန့ၣ် မ့ၤဖှံသ့ၣ်နၤသ့ၣ်, တၢ်အမဲသ့ၣ်တဖၣ်န့ၣ် တဃူတဖိးနီၤ, ခွဲးကမုၢ်ခွဲးကဝ့ၤထီၣ်သးနီၤ, အိၣ်ဝဲတကမုၢ်တကမုၢ်လၢအကိာ်ပူၤဘျီဒုန့ၣ်, မ့ၤဖှံသ့ၣ်နၤသ့ၣ်န့ၣ် ပြၢကထါနီၤ လၢအကိာ်ပူၤခီၣ်ထံးလၢအမဲသ့ၣ်နၤသ့ၣ်န့ၣ် ဘုးတးဝဲကယၢ်ပာ်ယါဒီးနီၤ. ဘၣ်ဆၣ်သနာ်က့နီၤ မ့မ့ၢ်လၢနီၢ်ဘုကဒိၣ်ဂီၢ်ဒီး ဃံလၤလီၤအဲၣ်ဘၣ်အီၤဒိၣ်မးန့ၣ်လီၤ. ဖဲန့ၣ်တုၤလၢစီၤဂ့ၤဝါအီၣ်မ့ၤဝံၤလီၤဒုန့ၣ်နီၤ, စီၤဂ့ၤဝါန့ၣ် စံးဘျုးစံးဖှိၣ်ဝဲဒၣ်မုၢ်ဂၤဒီး နီၢ်ဘုကဒိၣ်ဒီးနီၤ, စံၣ်လီၤဝဲဒၣ်လၢနီၢ်ဘုကဒိၣ်အဟံၣ်ပူၤန့ၣ်လီၤ. ဖဲန့ၣ် နီၢ်ဘုကဒိၣ်န့ၣ် ကွၢ်ထွဲဝဲဒၣ်စီၤဂ့ၤဝါအချၢဒီးနီၤ, သးနါပှၢ်ဒီး အိၣ်နီၤ, စုဒ့ခီၣ်ဒ့ မ့ၣ်ပိာ်ခွါတဂၤလၢဘၣ်ဒုၣ်ဘၣ်ဒ့န့ၣ်လီၤနီၤ. ဒီးမဲာ်တူၢ်အီၤဒီးသူသူဖိနီၤ, နါဒ့အီၤဒီးဘျၢဘျၢဖိန့ၣ်လီၤနီၤ. ခီဖျိလၢအမဲတခါလီၤမုၢ်, နီၢ်ကီၢ်ကၢ်န့ၣ် စီၤဂ့ၤဝါအံၤန့ၣ် မ့ၣ်ပိာ်ခွါတဂၤလၢဒိၣ်တၢ်ဂ့ၤလီၤမုၢ်နီၤ. ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ မ့မ့ၢ်လၢနီၢ်ဘုကဒိၣ်အသးပူၤအဂီၢ်ဒုဒုနီၤ, မ့ၢ်တၢ်ထူးတၢ်တီၤအလုၢ်အပှ့ၤဒိၣ်ကတၢၢ်လၢ ပဆၢတဲာ်ဝဲဒၣ်အလုၢ်အပှ့ၤတန့ၢ်ဘၣ်န့ၣ်လီၤနီၤ. ဘၣ်တနံၤ လၢလၢၢ်ဖိလ့ဖိကဆိးန့ၣ် ထံဖိသ့ၣ်တဖၣ်ဟဲယွၤလီၤဝဲဒၣ်န့ၣ်လီၤ. ဖဲထံဖိကျိကၢၢ်နံၤအံၤန့ၣ် စီၤဂ့ၤဝါဒီးနီၢ်ဘုကဒိၣ်ထံၣ်လိာ်သးန့ၣ်လီၤ. ဒ့မုၣ်ဘုကဒိၣ်ဧၢ, ယအဲၣ်ဘၣ်နၤလၢယသးဒီဖျၢၣ်လီၤ. မ့မ့ၢ်လၢနၤတခီမး, မ့ၢ်နအဲၣ်ဆၢက့ၤယၤကကဲဧါ. မ့ၢ်ကၠီစီၤဂ့ၤဝါဧၢ, ယအဲၣ်ဆၢနၤသ့ကစီဒီလီၤ. ယၤစ့ၢ်ကီးနၤအံၤသ့ၣ်န့ၣ် ယအဲၣ်နၤဖးယံာ်လံန့ၣ်လီၤ. ယဆၢမုၢ်လၢ်လၢနကတဲယၤတၢ်ကတိၤဝဲအံၤဖးယံာ်လံ. အခါအံၤမးယနၢ်ဟူဘၣ်လီၤ, ကၠီစီၤဂ့ၤဝါဧၢ. ဖဲန့ၣ်နီၤ စီၤဂ့ၤဝါဒီး နီၢ်ဘုကဒိၣ် ကဲထီၣ်ဝဲဒၣ် ဒီးတၢ်အဲၣ်တီန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ လၢထံဖိကျိနံၤ သ့ၣ်ဖိတခိၣ်အလိၤအံၤန့ၣ် သ့ၣ်ကစၢ်ဝၣ်ကစၢ်သ့ၣ်တဖၣ်အံၤန့ၣ် နၢ်ဟူဝဲဒၣ် စီၤဂ့ၤဝါဒီးနီၢ်ဘုကဒိၣ် အဲၣ်လိာ်သးလံန့ၣ်လီၤ. သ့ၣ်ကစၢ်ဝၣ်ကစၢ်ထံကျိကစၢ်သ့ၣ်န့ၣ် အသ့ၣ်ဝဲကွၢ်လိာ်သးအမဲာ်ဒီး တၢၣ်ပီၣ်တၢၣ်ပီလိာ်သးဒီး တဲဝဲဒၣ်ဒ်အံၤန့ၣ်လီၤ. ဆၢကတီၢ်ဘၣ်လံ လၢပကဘၣ်ဆီတလဲက့ၤ ဖိသၣ်ခံဂၤအံၤ အက့ၢ်အဂီၤသ့ၣ်တဖၣ်အံၤန့ၣ်လီၤ. မ့မ့ၢ်လၢသ့ၣ်ကစၢ်န့ၣ် တဲဝဲဒၣ်, မ့မ့ၢ်လၢယၤအီၤဒုန့ၣ် ယကဟံးမူဒါလၢ စီၤဂ့ၤဝါအမဲသ့ၣ်တဖၣ်န့ၣ်လီၤ. မ့မ့ၢ်လၢထံကျိကစၢ်သ့ၣ်တဖၣ်အီၤဒုန့ၣ် တဲဝဲဒၣ်လၢ ပကဟံးဝဲဒၣ်မူဒါလၢနီၢ်ဘုကဒိၣ်အံၤန့ၣ်လီၤ. စီၤဂ့ၤဝါဒီးနီၢ်ဘုကဒိၣ်အဲၣ်လိာ်သးဒီး ဖီၣ်ထီၣ်လိာ်သးစုပှဲၤဒီးတၢ်အဲၣ်တၢ်ကွံတၢ်သူၣ်မံသးမုာ်တၢ်သူၣ်ခုသးခုန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ အသ့ၣ်ဝဲသးပ့ၤနီၣ်အသးတကၠိၢ်ဖိဒီး မ့ၢ်တၢ်မၤအသးဒီးအသ့ၣ်ဝဲမး ဒ်လဲၣ်မးန့ၣ် အသ့ၣ်ဝဲတသ့ၣ်ညါလီၤသးဘၣ်နီၤ. ဖဲန့ၣ်ဆၢကတီၢ်န့ၣ် စီၤဂ့ၤဝါဒီးနီၢ်ဘုကဒိၣ်န့ၣ်နီၤ မံကမၣ်ဝဲအသးလၢထံကျိနံၤအံၤန့ၣ်လီၤ. မ့မ့ၢ်လၢ သ့ၣ်ကစၢ်ဝၣ်ကစၢ်သ့ၣ်တဖၣ်န့ၣ်နီၤ ဟဲလီၤကွၢ်ဝဲဒၣ်စီၤဂ့ၤဝါတဂၤအံၤ, စီၤဂ့ၤဝါ, စီၤဂ့ၤဝါ, အခါအံၤဒုးဆၢကတီၢ်ဘၣ်လံ, ပအိၣ်ခိးတၢ်ဆၢကတီၢ်ဝဲအံၤဖးယံာ်လံ. နစူး နဃ့ဝဲဒၣ် နဃ့ဘါထုကဖၣ်တၢ်တဘျီလၢ်လၢ်န့ၣ် ပနၢ်ဟူလီၤ. အဃိသတးန့ၣ်န့ၣ် နမ့ၢ်ပှၤလၢအဂ့ၤတဂၤ သူၣ်ဂ့ၤသးဝါတဂၤအဃိသတးန့ၣ်ဒီး တၢ်လၢနဃ့သ့ၣ်တဖၣ်အံၤန့ၣ် ပကဘၣ်မၤလၢပှဲၤထီၣ်နၤအဆၢကတီၢ်ဘၣ်လံ. ဖဲဖဲန့ၣ် သ့ၣ်ကစၢ်ဝါကစၢ်သ့ၣ်တဖၣ်န့ၣ် ထဲးထီၣ်ကွံာ်ဝဲဒၣ် စီၤဂ့ၤဝါအမဲသ့ၣ်တဖၣ်အံၤခဲလၢာ်ခဲဆ့ဒီးနီၤ ဃုန့ၢ်က့ၤဝဲဒၣ်မဲသ့ၣ်တဖၣ်လၢအဂ့ၤလၢအဘျၢဒီး အဂ့ၤကတၢၢ်သ့ၣ်တဖၣ်န့ၣ်န့ၣ်နီၤ ထီထီၣ်ဟ့ၣ်က့ၤဝဲဒၣ် စီၤဂ့ၤဝါအံၤန့ၣ်လီၤ. ကဲ ပဝဲဒၣ်ဒုး ပတၢ်မၤဝံၤလံ. ကဲထံကစၢ်ဧၢ, နၤမး နကပျးလီၤစိကမီၤ နကဟံးမူဒါလၢ နီၢ်ဘုကဒိၣ်အံၤဒ်လဲၣ်. ဖဲဖဲန့ၣ်နီၤ ထံကစၢ် နးကစၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ် အီ နီၢ်ဘုကဒိၣ်ဧၢ, နၤနာ်က့ၤသ့ၣ်ဆၢကတီၢ်တုၤလံ. နမ့ၢ်ဖိမုၣ်တဂၤလၢလုၢ်ဒုးအီၣ်ဝဲဒၣ်မိၢ်သးပှၢ်လၢဘၣ်ကလံၤတဂၤအံၤန့ၣ်လီၤ. တဘျီလၢ်လၢ်လၢနမ့ၢ်ဟဲဒၢထံ, နမ့ၢ်ဟဲလုၢ်ထံန့ၣ်န့ၣ် နဃ့ဝဲဒၣ် နညၣ်ကဝါထီၣ်ဒၣ်ဝဲ, နဒိၣ်တၢ်ကဂ့ၤထီၣ်ဒၣ်ဝဲန့ၣ် အဆၢကတီၢ်တုၤလံအခါအံၤန့ၣ်. အဃိသတးန့ၣ်န့ၣ် ပကဘၣ်မၤဝါထီၣ်န့ၢ်က့ၤနညၣ်လီၤ. တဘျီဃီဖဲဖဲန့ၣ်နီၤ ထံကစၢ်သ့ၣ်တဖၣ်အံၤန့ၣ်နီၤ ဝဲးကၠီၣ်ထီၣ်ဝဲဒၣ် နီၢ်ဘုကဒိၣ်အလိၤဒီးထံဒီတဂၤန့ၣ်လီၤ. အိၣ်တကၠိၢ်ဖိဒီး နီၢ်ဘုကဒိၣ်န့ၣ် ညၣ်ဝါထီၣ်ဝဲဒၣ်တဘျီဃီန့ၣ်လီၤ. မ့မ့ၢ်လၢ စီၤဂ့ၤဝါအံၤနာ်က့ၤသ့ၣ်န့ၣ်နီၤ အမဲသ့ၣ်တဖၣ်န့ၣ် အိၣ်ဝဲဒၣ်ဃူဃူဖိဒီး ဖျါဃံလၤလီၤအဲၣ်ဝဲဒၣ်ဒိၣ်မးန့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ ထံကစၢ်ဒီးသ့ၣ်ကစၢ်သ့ၣ်တဖၣ်အံၤန့ၣ်နီၤ အူလီၤဝဲဒၣ်တၢ်အူတခါဒီး ဖဲဖဲန့ၣ်နီၤ စီၤဂ့ၤဝါဒီးနီၢ်ဘုကဒိၣ်အံၤန့ၣ် ဖုးသ့ၣ်နီၣ်ထီၣ်က့ၤအသးန့ၣ်လီၤ. ဟါ, နီၢ်ဘုကဒိၣ်, ဟါ, ကၠီစီၤဂ့ၤဝါ, အံၤအံၤ, နဒိၣ်တၢ်ဂ့ၤညါလဲၣ် ကၠီစီၤဂ့ၤဝါ, နမဲလၢအလၤအၢသ့ၣ်တဖၣ်န့ၣ်, ဟါ, တအိၣ်လၢၤမုၢ်, အံၤအံၤ နဒိၣ်တၢ်ဂ့ၤညါ ကၠီစီၤဂ့ၤဝါဧၢ, မ့ၢ်ဝဲလဲၣ်, လၢနၤဟီဒီး လၢနၤဟီနညၣ်ဝါညါ, ဒ့မုၣ်ဘုကဒိၣ်ဧၢ, အံၤအံၤ နညၣ်ဝါညါန့ၣ် ဝါကပၢၤလၢာ်မးလီၤ. နဒိၣ်တၢ်ဂ့ၤညါန့ၣ် လၢသဝီတဖျၢၣ်အံၤပူၤအံၤဒုး ပိာ်မုၣ်သ့ၣ်တဖၣ်လၢအဒိၣ်တၢ်ဂ့ၤန့ၣ် လူၤနခီၣ်မ့ၢ်မးတချုးနီတဂၤလၢၤဘၣ်. ကၠီစီၤဂ့ၤဝါ, နၤနာ်က့ၤသ့ၣ်ဒ်န့ၣ်စ့ၢ်ကီးလီၤ. ဖိသၣ်ခွါလၢသဝီပူၤသ့ၣ်တဖၣ်အံၤ ကယဲၢ်မ့ၢ်ဖိသၣ်ခွါန့ၣ် လူၤနၤဒိၣ်တၢ်ဂ့ၤတချုးနီတဂၤလၢၤဘၣ်. မ့ၢ်ဧါ, တဂၤတဂၤက့ၤကွၢ်လီၤက့ၤသးဒီး မ့မ့ၢ်လၢနီၢ်ဘုကဒိၣ်န့ၣ်နီၤ ကွၢ်လီၤက့ၤဝဲအလိၤသ့ၣ်နၤသ့ၣ်န့ၣ်နီၤ မ့ၢ်ကဲဃဲးန့ၣ်လီၤ. အလိၤန့ၣ်ဝါထီၣ်ဝဲဒၣ်ဒီတဂၤန့ၣ်လီၤ. မ့မ့ၢ်လၢ စီၤဂ့ၤဝါဟီဒုန့ၣ် ကလၢၢ်လီၤပၠးဝဲအမဲသ့ၣ် ဟးဘုးလီၤပၠးဝဲအမဲသ့ၣ်တဖၣ်န့ၣ်နီၤ တအိၣ်နီတခါလၢၤဘၣ်နီၤ အိၣ်က့ၤဝဲဒၣ်တကျိၤဃီဒီး ဖီလာ်တကျိၤဃီဒီး ဂ့ၤဝဲဒၣ်ဒိၣ်မးန့ၣ်လီၤ. ဖဲဖဲန့ၣ်နီၤ အသ့ၣ်ဝဲ ကရီက့ၤဝါလီၤဝဲဒၣ်လၢသဝီဒီးပှဲၤဒီးတၢ်သူၣ်ခုသးခုဒီး တဂၤလၢဟံၣ်တဂၤလၢဟံၣ်န့ၣ် နၤက့ၤယၤက့ၤန့ၣ်လီၤ. အသ့ၣ်ဝဲဆၢဂ့ၤဆၢဝါလိာ်သးဝံၤဘျီဒုန့ၣ် တဂၤလၢဟံၣ်တဂၤလၢဟံၣ်န့ၣ် နၤက့ၤယၤက့ၤန့ၣ်လီၤ. ဖဲလၢအသ့ၣ်ဝဲက့ၤလၢတဂၤလၢကစၢ်ဟံၣ်လၢကျဲဆၢကတီၢ်န့ၣ်နီၤ ပှၤပိာ်မုၣ်သ့ၣ်တဖၣ်န့ၣ် ထံၣ်ဝဲဒၣ်စီၤဂ့ၤဝါန့ၣ်လီၤ. ကိးဝဲဒၣ်ဖါလၤအၢတဂၤအံၤန့ၣ်လီၤနီၤ. အံၤအံၤ, တၢ်တဂၤအံၤစီၤဂ့ၤဝါတမ့ၢ်ဧါ, ဖါလၤအၢတမ့ၢ်ဧါ. အံၤအံၤ, ဖါလၤအၢတဂၤအံၤဒိၣ်တၢ်ဂ့ၤထီၣ်ရၤလ့ၣ်. အံၤအံၤ, မုၣ်ကနီၤဖိသ့ၣ်တဖၣ်န့ၣ်နီၤ ခးမတ့ၢ်ညါအစုမးလီၤနီၤ. အံၤအံၤ, ဖိသၣ်ခွါဒ်သိး ဖါလၤအၢ, တမ့ၢ်ဖါလၤအၢလၢၤဘၣ်. ကၢ်သိးစီၤဂ့ၤဝါအံၤဒုး လၢပသဝီပူၤဒုး ပပိာ်ခွါလၢဒိၣ်တၢ်ဂ့ၤ ထဲလဲၣ်ထဲလဲၣ်သ့ၣ်တဖၣ်န့ၣ် လူၤအီၤတချုးနီတဂၤလၢၤဘၣ်မုၢ်. အံၤအံၤ, စီၤဂ့ၤဝါန့ၣ် က့ၤဝဲကျဲဒီတဘိန့ၣ်နီၤ မုၣ်ကနီၤဖိလၢဒိၣ်ထီၣ်သီသ့ၣ်တဖၣ်န့ၣ် ထံၣ်အီၤတဘျီဃီန့ၣ် ခးမတ့ၢ်စုဒီး ကွၢ်အီၤ, ကွၢ်ထံကွၢ်ပီ ကွၢ်အီပီ ကွၢ်အီရီၤအီၤတုၤဒၣ်လဲာ်လၢ သးပ့ၤနီၣ်ကးဘၢအထးခိၣ်န့ၣ်လီၤ. မ့မ့ၢ်လၢနီၢ်ဘုကဒိၣ်နာ်က့ၤသ့ၣ်န့ၣ် ဒ်န့ၣ်စ့ၢ်ကီးန့ၣ်လီၤ. ဖဲလၢအဝဲက့ၤဝဲဒၣ်လၢအဟံၣ်ကျဲလၢသဝီခိၣ်ထီၣ်တပၤဆၢကတီၢ်န့ၣ်နီၤ ဖိသၣ်ခွါသ့ၣ်တဖၣ်န့ၣ်နီၤ ထံၣ်အီၤတထံၣ်ဃီန့ၣ် လီၤကမၢလီၤကမၣ်ဒီးကွၢ်အီပံကွၢ်အီပီန့ၣ်လီၤ. ဘၣ်ကနီၤနီၤန့ၣ်နီၤ အထးခိၣ်ထံလီၤကၠီၤမးန့ၣ် တနီၣ်ဘၣ်အသးဘၣ်. အံၤအံၤ မုၣ်ကနီၤဖိ နီၢ်ဘုဖီ နီၢ်သူတၢၤ နီၢ်ဘုကဒိၣ်, နီၢ်ဘုကဒိၣ်ဟီဧဲ, တမ့ၢ်နီၢ်သူတၢၤလၢၤဘၣ်. အံၤအံၤ ဂ့ၤရၤလ့ၣ်. အတၢ်ကူတၢ်သိး ပျိးဖဲးနာ်က့သ့ၣ်န့ၣ် အညၣ်ဝါကပလၢာ်ညါလၢအတၢ်ကူတၢ်သိးဖီလာ်န့ၣ်, လၢပသဝီပူၤဒုး ပိာ်မုၣ်ဂ့ၤဒ်အံၤဒုး တအိၣ်နီတဂၤလၢၤဘၣ်. အံၤအံၤ ဖိသၣ်ခွါသ့ၣ်တဖၣ်န့ၣ်နီၤ ကွၢ်အီၤတထံၣ်န့ၣ် မဲာ်ချံဘိကလီၤတဲာ်ဘၣ်အသးန့ၣ်လီၤ. အံၤ ခီၣ်ထံးခါန့ၣ်ယါ, စီၤဂ့ၤဝါတဂၤယၤ, အမ့ၢ်ကဒိၣ်တၢ်ဂ့ၤထီၣ်ဂ့ၤကါ ယမ့ၢ်သ့ၣ်ညါဆိဒုး ယကအဲၣ်အီၤဝဲသု. ပိာ်မုၣ်နၤလီၤဧါ, ယၤနာ်က့သ့ၣ်, ယမ့ၢ်သ့ၣ်ညါလၢအဒိၣ်တၢ်ကဂ့ၤထီၣ်ကါအံၤဒုးယၤ ယကလဲၤထီၣ်မံပၠးအီၤနီၢ်ဆါဒံး. အါ, နသုန့ၣ်ကိညၣ်ဒံး, ယမ့ၢ်သ့ၣ်ညါလၢအဒိၣ်တၢ်ကဂ့ၤထီၣ်ကါအံၤန့ၣ်ယၤ, ယကလဲၤအိၣ်ခိးပာ်စၢၤအီၤလၢအမိၢ်အဟၢဖၢပူၤဆၢကတီၢ်န့ၣ်လံ. နသုတဘၣ်လိၣ်တဲအါတၢ်နီတမံၤဘၣ်. စီၤဂ့ၤဝါန့ၣ်ယဂီၢ်လီၤ, လၢဝဲတဂၤသီၣ်ထီၣ်, စီၤဂ့ၤဝါန့ၣ်ကဘၣ်မ့ၢ်ယဂီၢ်လီၤ. လၢယၤယဂီၢ် ယကဲသဝီသးပှၢ်ဖိမုၣ်န့ၣ် ကဘၣ်န့ၢ်ဒီးယၤလီၤ. မ့မ့ၢ်လၢပိာ်ခွါနာ်က့သ့ၣ်န့ၣ်, ဟါ, ယမ့ၢ်သ့ၣ်ညါလၢ နီၢ်ဘုကဒိညၣ်ကဝါထီၣ်ကါအံၤဒုး, ယကအဲၣ်အီၤလၢထးလံနၤ. ကိညၣ်ဒံး, ယမ့ၢ်သ့ၣ်ညါလၢအညၣ်ကဝါထီၣ်ဒိၣ်တၢ်ကဂ့ၤထီၣ်ကါအံၤဒုး, ယကစံၣ်ကၠီၤအီၤဖးယံာ်လံ. အါ, ယကလဲၤထီၣ်မံအီၤဖးယံာ်လံ. ဟဲ, သုတဘၣ်လိၣ်တဲအါတၢ်နီတမံၤတဂ့ၤ. လၢသဝီပူၤအံၤန့ၣ် ယၤယကဲသဝီသးပှၢ်, ယကဘၣ်န့ၢ်ဒီးအီၤလီၤ. ဖဲန့ၣ်ဆၢကတီၢ်န့ၣ်နီၤ, ပှၤသဝီဖိမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ ဟဲဖိၣ်ဝဲဒၣ်လၢ မ့မ့ၢ်ပိာ်မုၣ်သ့ၣ်ဟီဒုန့ၣ်နီၤ ဟဲဖိၣ်ဝဲဒၣ်လၢစီၤဂ့ၤဝါအဟံၣ်မဲာ်ညါန့ၣ်လီၤ. မ့မ့ၢ်ပိာ်ခွါသ့ၣ်တဖၣ်န့ၣ်ဟီဒုန့ၣ် လဲၤဖိၣ်ဝဲဒၣ်လၢ နီၢ်ဘုကဒိအဟံၣ်မဲာ်ညါန့ၣ်လီၤ. ဘၣ်ဆၣ်သနာ်က့န့ၣ် နီၢ်ဘုကဒိဒီးစီၤဂ့ၤဝါန့ၣ် တအိၣ်လၢဟံၣ်နီတဂၤဘၣ်. အမိၢ်ဒီးအပၢ်တဲဝဲဒၣ်, အသ့ၣ်ဝဲ ယဖိခွါန့ၣ် sorry နီၤ ယတဲဒၣ်ကမၣ်တကဲး, အမိၢ်ဒီး စီၤဂ့ၤဝါအမိၢ်ဒီးအပၢ်န့ၣ် တဲဝဲဒၣ်, ယဖိခွါစီၤဂ့ၤဝါန့ၣ် အလဲၤလၢနီၢ်ဘုကဒိအဟံၣ်မၢ်. ပိာ်ခွါလၢအလဲၤဟးလၢနီၢ်ဘုကဒိအဟံၣ်သ့ၣ်တဖၣ်န့ၣ် နာ်ဂ့ၤသ့ၣ်န့ၣ် နီၢ်ဘုကဒိအမိၢ်တဲဝဲဒၣ်လၢ ယဖိမုၣ်န့ၣ် အလဲၤလီၤဖဲမုၢ်ကၢလီၤ, လၢအကလဲၤထံၣ်လိာ်သးဒီးစီၤဂ့ၤဝါယၤ. ဖဲဖဲန့ၣ်နီၤ ပှၤသဝီဖိ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ က့ၤကဒါအံၤဝဲဒီးလဲၤလူၤဖိၣ်ဝဲဒၣ် စီၤဂ့ၤဝါဒီးနီၢ်ဘုကဒိအံၤန့ၣ်လီၤ. မ့မ့ၢ်လၢစီၤဂ့ၤဝါဒီးနီၢ်ဘုကဒိအံၤန့ၣ် သ့ၣ်ဝဲတိၢ်နီၣ်လိာ်သးလၢကျဲဘၢစၢၤဒီး ဖီၣ်ထီၣ်လိာ်သးစုဒီး ဖီၣ်ဃုာ်ထီၣ်လိာ်သးဖံဘၣ်ခိၣ်ဒီး ပှဲၤဝဲဒၣ်ဒီးတၢ်အဲၣ်တၢ်ကွံန့ၣ်လီၤ. ဆၢကတီၢ်ဖဲန့ၣ် ပိာ်မုၣ်တဝီဒီးပိာ်ခွါတဝီန့ၣ်နီၤ ဟဲဖိၣ်ဝဲဒၣ် ဒီးထံၣ်ဘၣ်ဝဲဒၣ်စီၤဂ့ၤဝါဒီးနီၢ်ဘုကဒိန့ၣ် အဲၣ်လိာ်သးလံန့ၣ်လီၤ. အဃိသတးန့ၣ်န့ၣ် အသ့ၣ်ဝဲ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်န့ၣ် ဘၣ်အိၣ်တ့ၢ်က့ၤဝဲဒၣ်ဒီးတၢ်ပီၢ်ယၢ်လီၤသးကိးဂၤဒဲးန့ၣ်လီၤ. ဖဲလၢဖါလၤအၢဒီးနီၢ်သူတၢၤ အဒိၣ်တၢ်တဂ့ၤထီၣ်ဒံးဘၣ်ဆၢကတီၢ်န့ၣ်နီၤ လၢသဝီပူၤအံၤန့ၣ် ပှၤဒိၣ်တၢ်ဂ့ၤကတၢၢ်အပိာ်ခွါန့ၣ် အိၣ်ဝဲဒၣ်တဂၤ, ပှၤဒိၣ်တၢ်ဂ့ၤကတၢၢ်အပိာ်မုၣ်န့ၣ် အိၣ်ဝဲဒၣ်တဂၤစ့ၢ်ကီးန့ၣ်လီၤ. အသ့ၣ်ဝဲခံဂၤအံၤန့ၣ်နီၤ ကွၢ်ဆါမဲာ်ဝဲဒၣ် သးတမုာ်ဝဲဒၣ် တနၢ်လိၣ်ဝဲဒၣ် စီၤဂ့ၤဝါဒီး နီၢ်ဘုကဒိအံၤန့ၣ်ဘၣ်နီၤ. အသ့ၣ်ဝဲအဲၣ်ဒိးသ့ၣ်ညါဝဲဒၣ် မ့ၢ်စီၤဂ့ၤဝါဒီးနီၢ်ဘုကဒိအံၤန့ၣ် မ့ၢ်အမၤဝဲကကါလဲၣ်, ဟဲဂ့ၤထီၣ်တဘၢဘၢအံၤ ဟဲဂ့ၤထီၣ်လၢတဖျးမဲာ်အတီၢ်ပူၤအံၤ, မ့ၢ်အသ့ၣ်ဝဲဃုဝဲဒၣ်အကျိၤအကျဲ မၤဝဲဒၣ်အကျိၤအကျဲဒ်လဲၣ်န့ၣ်နီၤ အဲၣ်ဒိးသ့ၣ်ညါဝဲဒၣ်အဃိသတးန့ၣ်န့ၣ် ကွၢ်ဝဲဒၣ် ကွၢ်ဆါမဲာ်ဝဲဒၣ်နီၢ်ဘုကဒိဒီးစီၤဂ့ၤဝါ ဘၣ်ဆၣ်သနာ်က့န့ၣ် ခီဖျိလၢ အဲၣ်ဒိးသ့ၣ်ညါဝဲဒၣ်တၢ်ခူသူၣ်အဃိသတးန့ၣ်နီၤ လဲၤဝဲဒၣ်လၢစီၤဂ့ၤဝါအအိၣ်ဒီးနီၢ်ဘုကဒိအအိၣ်အံၤန့ၣ်လီၤ. လဲၤသံကွၢ်ဝဲဒၣ် လဲၤစံးဝဲဒၣ်ယၤဒီးနီၤ မ့ၢ်နသုမၤဒ်လဲၣ်နီၤ နသုဒိၣ်တၢ်ဂ့ၤထီၣ်အံၤန့ၣ် မ့ၢ်နမၤယ့ၢ်ကါလဲၣ်ကါလီၤယၤဒီး မ့ၢ်လၢစီၤဂ့ၤဝါဒီးနီၢ်ဘုကဒိဟီဒုန့ၣ် ကဲဝးယိဝးတီဒီး တဲပၠးအသ့ၣ်ဝဲတီတီလိၤလိၤန့ၣ်လီၤ. ပလဲၤထံၣ်လိာ်သးလၢထံကျိနံၤဒီး ပတဲသကိးတၢ်ယၤဒီး ဘျီဒုန့ၣ် ပအဲၣ်လိာ်သးဖဲန့ၣ်နီၤ ယတၢ်အဲၣ်တီမုၢ်နၤဂ့ၤသ့ၣ်န့ၣ် ဟ့ၣ်ယၤတၢ်စံးဆၢဖဲန့ၣ် ဖဲဖဲန့ၣ် လၢတၢ်တပာ်သူၣ်ပာ်သးပူၤန့ၣ် ပမံကမၣ်သး ပသးပ့ၤနီၣ်ပသး တုၤလၢပနီၣ်ထီၣ်သးဘျီဒုန့ၣ် ပကဲထီၣ်ကကါအံၤလီၤမး. စးထီၣ်ဖဲလၢ ပှၤဒီတၢ်အဲၣ်တီခံဂၤအံၤန့ၣ် သ့ၣ်ညါဝဲဒၣ်စီၤဂ့ၤဝါဒီးနီၢ်ဘုကဒိအတၢ်ခူသူၣ်တဘျီဃီန့ၣ်ဒီး မၤဝဲဒၣ်ဒ်သိး စီၤဂ့ၤဝါဒီးနီၢ်ဘုကဒိတဲပၠးအသ့ၣ်ဝဲန့ၣ်လီၤ. သ့ၣ်ဝဲဒီတၢ်အဲၣ်တီခံဂၤအံၤန့ၣ်နီၤ လဲၤဆ့ၣ်နီၤဝဲဒၣ်လၢထံကျိနံၤ ဒီး ဒီးဖဲန့ၣ်နီၤ ဒ့မုၣ်ဧၢ, ယအဲၣ်ဘၣ်နၤဖးယံာ်လံ, မ့ၢ်နအဲၣ်ဆၢက့ၤယၤကဲဧါ. မ့ၢ်ကၠီဧၢ, ယအဲၣ်ဆၢက့ၤနၤကဲလီၤ. ဖဲန့ၣ်သ့ၣ်ဝဲခံဂၤဖီၣ်ထီၣ်လိာ်သးစုဒီး ဖီဃုာ်ထီၣ်လိာ်သးန့ၣ်လီၤ. ဖဲဖဲန့ၣ် ထံကျိကစၢ်ဒီးသ့ၣ်ကစၢ်သ့ၣ်တဖၣ်န့ၣ်န့ၣ် နၢ်ဟူဝဲဒၣ်ဒီး နသုခံဂၤအံၤန့ၣ် နသုဒိၣ်တၢ်ဂ့ၤလံ, တကးဒံးဘၣ်န့ၣ် နသုလီၤဘၣ်ဒိၣ်ဒံးမုၢ်. ဖဲန့ၣ်ဆၢကတီၢ်န့ၣ်နီၤ သ့ၣ်ဝဲခံဂၤအံၤန့ၣ် ထိၣ်လီၤမံအသးန့ၣ်လီၤ. တလီၤဆီလၢၤဘၣ်နီၤ ထံကျိကစၢ်ဒီး သ့ၣ်ကစၢ်သ့ၣ်တဖၣ်န့ၣ် ကွၢ်ဒီး တလိၤမဲာ်လိၤနါလၢၤဘၣ်အဃိသတးန့ၣ်နီၤ တလၢတလၢအဃိသတးန့ၣ်န့ၣ် ဖဲဖဲန့ၣ်နီၤ မဲသ့ၣ်တဖၣ်လၢပှၤထုးထီၣ်ဝဲလၢ ပှၤထုးထီၣ်န့ၢ် ပှၤထဲးထီၣ်န့ၢ်ဝဲဒၣ်လၢ စီၤဂ့ၤဝါအကိာ်ပူၤသ့ၣ်တဖၣ်အံၤန့ၣ်နီၤ ဘၣ်တၢ်ထီဖှိၣ်ထီၣ်က့ၤဝဲဒၣ် ဖဲပိာ်ခွါတဂၤအံၤ ပိာ်ခွါလၢအသးက့ၣ်တဂၤအံၤ အကိာ်ပူၤအပူၤန့ၣ်လီၤ. မ့မ့ၢ်လၢပိာ်မုၣ်တဂၤအံၤဟီဒုန့ၣ် ဘၣ်တၢ်ကျးထီၣ်က့ၤဝဲဒၣ် တၢ်ဘ့ၣ်သူသ့ၣ်တဖၣ်အံၤလၢအလိၤန့ၣ်လီၤ. ကဲ ပမူဒါဒုဝံၤလံ. ဖဲဖဲန့ၣ်နီၤ သ့ၣ်ကစၢ်ဒီးထံကျိကစၢ်သ့ၣ်တဖၣ်န့ၣ် အူလီၤဝဲတၢ်အူတခါဒီးနီၤ ပိာ်မုၣ်ဒီးပိာ်ခွါခံဂၤအံၤန့ၣ် နီၣ်ထီၣ်အသးန့ၣ်လီၤ. လၢအသ့ၣ်ဝဲနီၣ်ထီၣ်သးတဘျီဃီဒီး ဖုးသံပျီၢ်ဂီၤဘၣ်အသးန့ၣ်လီၤ. ပိာ်မုၣ်တဂၤန့ၣ် ညၣ်အိၣ်ဝဲဒၣ်သူပံဝံၤဒီး လီၤဂာ်ဒ်သိးဒီး သွဲၣ်လးကုာ်န့ၣ်လီၤ. ပိာ်ခွါတဂၤန့ၣ် အကိာ်ပူၤပူၤန့ၣ် လီၤဂာ်ကၢ်သိးကမၢဃာ်ဝဲဒၣ်ထံတခွးဖးဒိၣ်န့ၣ်လီၤ. အိၣ်ဝဲကဖိကဖိဒီး ကလၢလီၤဝဲဒၣ်တထံၣ်ဃီန့ၣ် အိၣ်ဝဲထဲမဲာ်လဲၤလဲၤန့ၣ်လီၤ. သ့ၣ်ဝဲခံဂၤန့ၣ် ဒီးဃီဒီးယၢၤဒီး ဖုးသံပျီၢ်ဂီၤဘၣ်လီၤအသးဒီးနီၤ ဟဲက့ၤစံၣ်ဝါလီၤဝဲဒၣ်လၢသဝီပူၤန့ၣ် ပှၤသဝီဖိသ့ၣ်တဖၣ် မုၣ်ကနီၤဖိသၣ်ခွါလၢဒိၣ်ထီၣ်သီသ့ၣ်တဖၣ်န့ၣ်နီၤ ထံၣ်ဝဲဒၣ်အသ့ၣ်ဝဲဒီး အံၤအံၤ တၢ်လီၢ်ဃၢၤ ဖါလၢ်အၢဒီးနီၢ်သူတၢၤပၢၢ်ထီၣ်ဒီးလၢအသီခံဂၤဒီးလံမုၢ်နီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.